ဟါလၢအဂ့ၤကိးဂၤဒဲးနီၤ, ပအဲၣ်ဒိး ဒုးသ့ၣ်နီၣ်လိာ်သးလၢကစၢ်ယွၤကလုၢ်ကထါ လံာ်စီဆှံတဆၢအံၤန့ၣ် အဝဲ ဟ့ၣ်ပှၤတၢ်မၤလိ, ပထံၣ်ဘၣ်လၢ 1 တံၤမသ့း ဆၢဒိၣ်, 1 တံၤမသ့း ဆၢဒိၣ် 6 အဆၢဖိ 6 န့ၣ် တဲဝဲဒ်အံၤ, ဘၣ်ဆၣ်ဒီးတၢ်ယူးယီၣ်ယွၤအိၣ်ဒီးတၢ်သူၣ်မံသးမံန့ၣ် မ့ၢ်တၢ်မၤအါထီၣ်တၢ်ဒိၣ်မးလီၤ. ဘၣ်ဆၣ်ဒီးတၢ်ယူးယီၣ်ယွၤအိၣ်ဒီးတၢ်သူၣ်မံသးမံ, တၢ်သူၣ်မံသးမံန့ၣ် တဲဝဲနီၤ, တၢ်ယူးယီၣ်ယွၤအိၣ်ဒီးတၢ်သူၣ်မံသးမံန့ၣ် တၢ်မၤအါထီၣ်တၢ်ဒိၣ်မးလီၤ. အဃိန့ၣ် ကစၢ်ယွၤကလုၢ်ကထါတဆၢအံၤန့ၣ် တဲပှၤလၢပကဘၣ်အိၣ်ဒီးတၢ်ယူးယီၣ်ယွၤ, ဒီးနမ့ၢ်အိၣ်ဒီးတၢ်ယူးယီၣ်ယွၤ, နမ့ၢ်အိၣ်ဒီးတၢ်သူၣ်မံသးမံန့ၣ်, တၢ်သူၣ်မံသးမံန့ၣ် မ့ၢ်တၢ်မၤအါထီၣ်ဒိၣ်မးလီၤ. ဟါလ့လူယၤ. အဝဲအံၤ တၢ်လၢပတၢ်အိၣ်မူန့ၣ် ပမ့ၢ်တအိၣ်ဒီးတၢ်သူၣ်မံသးမံဘၣ်န့ၣ် ပမၤတၢ်ဂ့ၤအတလဲၤထီၣ်လဲၤထီဘၣ်ဒီပုၢ်ဝဲၢ်, ပမ့ၢ်တအိၣ်ဒီးတၢ်သူၣ်မံသးမံ, ပမ့ၢ်တအိၣ်ဒီးတၢ်ယူးယီၣ်ယွၤ, ပမ့ၢ်တအိၣ်ဒီးတၢ်သူၣ်မံသးမံဖံးတခါန့ၣ် ပှၤကိးဂၤဒဲးဃုဝဲလီၤ. ဃုဝဲလၢကျိၣ်ဧိၤစ့ဧိၤပူၤ, ဃုဝဲလၢကျိၣ်ဧိၤစ့ဧိၤ, ဘၣ်ဆၣ်သနာ်က့ ယတဲဒၣ် တၢ်တအိၣ်လၢကျိၣ်ဧိၤစ့ဧိၤဘၣ်, တၢ်လၢတၢ်သူၣ်မံသးမံတခါအံၤ နီၣ်ဂံၢ်တၢန့ၣ် နကဘၣ်ယူးယီၣ်ယွၤ. အၤမ့ၣ်. နမ့ၢ်ယူးယီၣ်ယွၤန့ၣ် တၢ်ခဲလၢာ်န့ၣ် အမုၢ်ကဒၢလီၤပ့ၤလီၤ. ဒီးအိၣ်ဒီးတၢ်သူၣ်မံသးမုာ်, တၢ်သူၣ်မံသးမုာ်န့ၣ် အအိၣ်လၢယ့ၣ်ၡူးအအိၣ်လီၤ ဒီပုၢ်ဝဲၢ်. တၢ်သူၣ်မံသးမုာ်န့ၣ် အအိၣ်လၢယ့ၣ်ၡူးအအိၣ်, နကစ့ကအိၣ်ထဲလဲၣ်ထဲလဲၣ်န့ၣ် ဒီပုၢ်ဝဲၢ် တၢ်သူၣ်မံသးမုာ်နပှ့ၤလၢစ့တန့ၢ်ဘၣ် ဒီပုၢ်ဝဲၢ်. နလဲၤမၤ နလဲၤအီၣ်ဝဲ နလဲၤမၤ လၢတၢ်မူၤတၢ်ဘှီးဂ့ၤ နတစိၢ်ဖိန့ၣ် အက့ၤဘၣ်လီၢ်လီၤ. တၢ်သူၣ်မံသးမံတခါမ့ၢ်တအိၣ်လၢနပူၤဘၣ်န့ၣ် နမၤတၢ်ဂ့ၤ တကဲထီၣ်လိၣ်ထီၣ်ယံၤဘၣ်. နမ့ၢ်တအိၣ်ဒီးတၢ်သူၣ်မံသးမံ, နမ့ၢ်တအိၣ်ဒီး peace ဘၣ်န့ၣ် ယတဲနၤ နကျဲန့ၣ် အတကတၢၢ်နီတဘျီဘၣ် လၢဟီၣ်ခိၣ်အံၤ, မုၢ်န့ၣ်တလီၤပ့ၤနီတဘျီဘၣ်. နမ့ၢ်အိၣ်ဒီးတၢ်သူၣ်မံသးမံဒီး အဝဲန့ၣ်မ့ၢ်တၢ်လၢအဂ့ၤလီၤ. အဝဲန့ၣ် တၢ်သူၣ်မံသးမံန့ၣ် အိၣ်လၢယ့ၣ်ၡူးအပူၤ, ယ့ၣ်ၡူးမ့ၢ်ဟဲဟ့ၣ်နၤန့ၣ် you have peace န့ၣ် အအိၣ်န့ၣ် enjoy လီၤဖဲ ဒီးလံာ်စီဆှံတဲဝဲဒၣ် အဂ့ၢ်ဒ်အံၤ ယတဟဲစိာ်ဝဲဒၣ်လၢဟီၣ်ခိၣ်နီတမံၤဘၣ်. ဒီးတၢ်အိၣ်ဖျါဝဲလၢပကက့ၤစိာ်တၢ်တသ့နီတမံၤဘၣ်. အဃိန့ၣ် ပကဘၣ်နၢ်ပၢၢ်, ဒီးပအီၣ်တၢ်အီတၢ်, ပကူပသိးတၢ်, ပကူပသိးမ့ၢ်အိၣ်ဒီး ပကသူၣ်မံသးမံတၢ်တဖၣ်န့ၣ်လီၤ. ဘျီတဲဝဲဒ်လဲၣ်, မ့မ့ၢ်ပှၤလၢအသးကကဲပှၤထူးပှၤတီၤတဖၣ်န့ၣ် လီၤဘၣ်လၢတၢ်လ့ပစီ နအဲၣ်ဒိးကဲထီၣ်ပှၤထူးပှၤတီၤဧါ, နလီၤဘၣ်လၢတၢ်လ့ပစီ ကစၢ်ယွၤကလုၢ်ကထါတဲဝဲ, ဒီးတၢ်အပျံၤသကွီၤတဲဝဲ, ဒီးသးကွံတၢ်အါမံၤလၢအတဂ့ၤဘၣ် ဒီးမၤအၢတၢ်လီၤ. အဝဲန့ၣ်မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤတဲဝဲ, ဒီးတၢ်ဟးမုၢ်ဟါမၢ်အပူၤလီၤ. အဂ့ၢ်ဒ်အံၤ, တၢ်အဲၣ်စ့န့ၣ်မ့ၢ်တၢ်အၢတၢ်သီအဂံၢ်လီၤ. အဃိန့ၣ် နမ့ၢ်အဲၣ်ဒိးကဲထီၣ်သးလၢပှၤထူးပှၤတီၤန့ၣ် တဲဝဲ ကစၢ်ယွၤကလုၢ်ကထါတဲဝဲ မ့မ့ၢ်ပှၤလၢအသးကကဲပှၤထူးပှၤတီၤတဖၣ်န့ၣ် လီၤဘၣ်လၢတၢ်လ့ပစီ, လီၤဘၣ်လၢတၢ်လ့ပစီ. ကစၢ်ယွၤကလုၢ်ကထါတဲ လီၤဘၣ်လၢတၢ်လ့ပစီ, ဒီးတၢ်ပျံၤသကွီၤနီၢ်ဆိဒံး, ဒီးသးကွံတၢ်အါမံၤလၢအတဂ့ၤဘၣ်, ဒီးမၤအၢတၢ်လီၤ. အဝဲန့ၣ်ဒီးပှၤ အဝဲန့ၣ်မၤလီၤဘျၢပှၤကညီတၢ်ဟးဂူာ်ဟးဂီၤ, ဒီးမၤဟးဂူာ်ဟးမၢ်အပူၤလီၤ. အဂ့ၢ်ဒ်အံၤ, တၢ်အဲၣ်စ့န့ၣ်မ့ၢ်တၢ်အၢတၢ်သီခဲလၢာ်အဂံၢ်တဲဝဲလီၤ. အဝဲန့ၣ်ပှၤတနီၤနီၤဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ်ဒီးစဲးဖျိအသးတုၤတၢ်ကိၢ်တၢ်ဂီၤအါမံၤလီၤ. အဃိန့ၣ် ဒီပုၢ်ဝဲၢ် နစ့အိၣ်န့ၣ် တၢ်ဂ့ၢ်ကီတအိၣ်ဘၣ်. နမ့ၢ်အဲၣ်စ့န့ၣ် အဝဲန့ၣ်တၢ်ဂ့ၢ်ကီအိၣ်, နကဲဒိၣ်န့ၣ် တၢ်ဂ့ၢ်ကီတအိၣ်ဘၣ်. နကဲဒိၣ်ဂ့ၤ အဝဲန့ၣ်တၢ်အဲၣ်စ့န့ၣ် တဲဝဲ, အဂ့ၢ်ဒ်အံၤ တၢ်အဲၣ်စ့န့ၣ်မ့ၢ်တၢ်အၢတၢ်သီအဂံၢ်လီၤ. You have money, no problem, no problem လီၤ. နမ့ၢ်အဲၣ်အီၤန့ၣ် if you love money, that's evil. အဃိန့ၣ် ကျိၣ်စ့အိၣ်န့ၣ် တၢ်ဂ့ၢ်ကီတအိၣ်ဘၣ်, စ့အိၣ်န့ၣ်တၢ်ဂ့ၢ်ကီ, နမ့ၢ်အဲၣ်အီၤန့ၣ် အကဲဝဲဒၣ်တၢ်အၢတၢ်သီအဂ့ၢ်လီၤ တဲဝဲ. အဃိန့ၣ် အဝဲန့ၣ်ပှၤတနီၤဆၢန့ၢ်ဘၣ်သတးဒီး သးကွံ ဃၣ်ကွံာ်အသးလၢတၢ်နာ် တဲဝဲ. တုၤမ့ၢ်နအဲၣ်စ့လီၤ နဃၣ်ကွံာ်နသးတၢ်နာ်, နတအဲၣ်ဒိးလူၤပိာ်ထွဲလၢကစၢ်ယွၤအကလုၢ်ကထါ ဃၣ်ကွံာ်အသးလၢတၢ်နာ် ဒီးဆဲးဖျိအသးတုၤတၢ်ကိၢ်တၢ်ဂီၤအါမံၤလီၤ. နအဲၣ်စ့လီၤ နဃုစ့ နမၤစ့ နကဲဝဲစ့အကုၢ်, နလူၤဃုထၢစ့ ဒ်သိး တံၤဖိဃီဖိန့ၣ်, ဒ်သိးယပၢ်န့ၣ် အဲၣ်စ့န့ၣ် တစိၤတၢ်အိၣ်မူန့ၣ် မၤတၢ်ဆူၣ်တပှၢ် စးလၢမုၢ်တဝါ 3 နၣ်ရံၣ်ဂဲၤဆၢထၢၣ် တုၤလၢမုၢ်ဟါ မၤတၢ်ကိးမုၢ်နံၤဒဲးလီၤ. စးထီၣ်တၢ်အိၣ်မူန့ၣ် တၢ်အိၣ်နီတမံၤဘၣ်, မၤတပှၢ်တၢ်တၢ်န့ၣ် ကဲဒိၣ်ထီၣ် ဒီသထ့, ဘၣ်ဆၣ်သနာ်က့ တုၤလၢအတၢ်အိၣ်မူကတၢၢ်လီၤဒီး တုၤလၢအဘၣ်ဆူးဘၣ်ဆါလီၤ ကွၢ်လီၤအစ့သ့ၣ်တဖၣ်န့ၣ် စ့မၤစၢၤအီၤတသ့ဘၣ်. စ့မၤစၢၤအီၤတသ့ဘၣ်. ဟီၣ်ခိၣ်ကပ့ၤမၤစၢၤအီၤတသ့ဘၣ်, အရီဘၢၣ်ကျိးမၤစၢၤအီၤတသ့ဘၣ်, အဟံၣ်ဒိၣ်ကျိၤသွါသ့ၣ်တဖၣ်မၤစၢၤအီၤတသ့ဘၣ်, အကါတၢ်ဖိတၢ်လံၤ အကျီပနၢ်မၤစၢၤအီၤတသ့ဘၣ်, ဟီၣ်ခိၣ်ကပ့ၤ အရီဘၢၣ်ကျိး သံဟိကျိး စ့လီၢ်ပှဲၤလီၢ်ဧါ မၤစၢၤအီၤတသ့ဘၣ်. No. ကွၢ်လီၤဝဲလၢအဂီၢ်န့ၣ် အဘျုးတအိၣ်နီတမံၤလၢၤဘၣ်တဲဝဲ, မၤစၢၤသး. အဃိန့ၣ် မ်ပသုတမ့ၢ်ပှၤသ့ၣ်တဖၣ် အိၣ်မူလၢကစၢ်ယွၤ, အဃိန့ၣ် ပကဲကစၢ်ယွၤအဖိမုၣ်ဖိခွါန့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်အံၤ အလီၢ်အိၣ်စဲဃဲးလီၤ. မ်ပသုတမ့ၢ်ပှၤသ့ၣ်တဖၣ် အဃိန့ၣ် မ်ပသုမ့ၢ်ပှၤသ့ၣ်တဖၣ်လီၤဘျၢလၢတၢ်သ့ၣ်တဖၣ်အံၤ, ဒီး လံာ်စီဆှံန့ၣ် တဲပှၤဟ့ၣ်ပလီၢ်ဘၣ်န့ၣ် အိၣ်ဒီးအခီပညီလီၤ ဒီပုၢ်ဝဲၢ်. အဃိန့ၣ် ဒီးပထံၣ်ဘၣ်လၢအဆၢဖိ 11 န့ၣ် တုၤလၢ 19 န့ၣ် တဲဝဲရှဲရှဲလီၤ. ပကဲပှၤမၤကစၢ်ယွၤတၢ်မၤန့ၣ် အတဲဝဲလံာ်စီဆှံ တဲဝဲ 1 တံၤမသ့း အဆၢဒိၣ် 6 အဆၢဖိ 11 န့ၣ် တဲဝဲဒ်လဲၣ်, မ့မ့ၢ်နဲဒၣ်ဒီးယွၤပှၤကညီဧၢ, ဃ့ၢ်ပူၤဖျဲးကွံာ်တၢ်န့ၣ်တဖၣ်တက့ၢ်. ဒီးလူၤတၢ်တီတၢ်လိၤတဲဝဲ, တၢ်ယူးယီၣ်ယွၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဝံသးစူၤ, တၢ်သူၣ်စူၤသးစူၤတဖၣ်န့ၣ်တက့ၢ်. အဂ့ၢ် မ့မ့ၢ်ကဲထီၣ်ပှၤမၤကစၢ်ယွၤတၢ်မၤန့ၣ် ပကဘၣ်မ့ၢ်ပှၤဒ်လဲၣ်. ပကဘၣ် မ့မ့ၢ်နဲဒၣ်ယွၤပှၤကညီဃ့ၢ်ပူၤဖျဲးကွံာ်ဒီးတၢ်န့ၣ်တဖၣ်တက့ၢ်. နကဘၣ်ဃ့ၢ်ပူၤဖျဲးတၢ်သ့ၣ်တဖၣ်, နကဘၣ်ဃ့ၢ်ပူၤဖျဲး, လူၤတၢ်တီတၢ်လိၤ, နဘၣ်လူၤတၢ်တီတၢ်လိၤ, တၢ်ယူးယီၣ်ယွၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဝံသးစူၤ တဲဝဲ, တၢ်သူၣ်စူၤသးစူၤတဖၣ်န့ၣ်လီၤ. တၢ်နာ်တၢ်ဒုးလၢအဂ့ၤန့ၣ်ဒုးတက့ၢ်. ဂုာ်ဟံးန့ၢ်တၢ်မူအထူအယိာ်တက့ၢ် တဲဝဲ. တၢ်ကိးတ့ၢ်နၤလၢအဝဲန့ၣ်အဂီၢ်, ဒီးနအၢၣ်လီၤအီလီၤလံတၢ်အၢၣ်လီၤအီလီၤအဂ့ၤ လၢပှၤအုၣ်အသးအါဂၤအမဲာ်ညါလံ. အဃိန့ၣ် အဝဲန့ၣ်ကစၢ်ယွၤမၤလိာ်ပှၤလၢပကဘၣ်မ့ၢ်ပှၤမၤကစၢ်ယွၤတၢ်သ့ၣ်တဖၣ်န့ၣ် မၤန့ၣ် ပကဘၣ်ဃ့ၢ်ဟးဆှဲးတၢ်သ့ၣ်တဖၣ်အံၤန့ၣ် အလီၢ်အိၣ်လီၤ. ဒီးမၤလိပှၤထူးပှၤတီၤလၢတၢ်အိၣ်လၢခိလၢအသုတပာ်ထီၣ်ထီအသး တဲဝဲမၢတဲဘၣ်ပှၤထူးပှၤတီၤယလဲၣ်, မၤလိပှၤထူးပှၤတီၤ လၢအအိၣ်လၢခိအံၤ လၢအသုတပာ်ထီၣ်ထီအသး, ဒီးသုနံၤသုသီ, ဒီးသန့ၤသုသးလၢတၢ်ထူးတၢ်တီၤ လၢအတဂၢၢ်တကျၢၤဘၣ်တဂ့ၤ တဲဝဲ. တဲဝဲလၢပတဘၣ်သန့ၤပသးလၢတၢ်ထူးတၢ်တီၤအဂၢၢ်ကျၢၤဘၣ်. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ် ထူးထူးတီၤတီၤ လၢပကမုာ်လၤလၢအပူၤန့ၣ်တဂၤလီၤ. အၤမ့ၣ်. အဃိန့ၣ် အဃိန့ၣ် ကစၢ်ယွၤအကလုၢ်ကထါမၢလိာ်ပှၤလၢ ဒ်အံၤနီၤ, မၢလိာ်ပှၤထူးပှၤတီၤ. အဃိန့ၣ် ယအဲၣ်ဒိးတဲပှၤထူးပှၤတီၤသ့ၣ်တဖၣ်, ပှၤကဲဒိၣ်ကဲထီ သုဘၣ်တၢ်လဲၢ်စၢ်သုဒီးတၢ်ထူးတၢ်တီၤရ့ၣ်. အမ့ၢ် မၢလိာ်ပှၤထူးပှၤတီၤ လၢအအိၣ်လၢခိအံၤတဲဝဲ, အအိၣ်လၢခိအံၤန့ၣ် အအိၣ်လၢဟီၣ်ခိၣ်အံၤနီၤ, ပဘၣ်မၢလိာ်အီၤ လၢအသုတပာ်ထီၣ်ထီအသး, လၢအသုတပာ်ထီၣ်ထီအသးတဂ့ၤ တဲဝဲနီၤ, ဒီးသန့ၤနသးလၢတၢ်ထူးတၢ်တီၤလၢအတဂၢၢ်တကျၢၤဘၣ်တဂ့ၤ တဲဝဲ. နတဘၣ်သန့ၤနသးလၢတၢ်ထူးတၢ်တီၤလၢအတဂၢၢ်တကျၢၤလၢဟီၣ်ခိၣ်ဘၣ်န့ၣ်တဂ့ၤ တဲဝဲ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ်ထူးထူးတီၤတီၤ လၢပကမုာ်လၤလၢအပူၤန့ၣ်တဂၤလီၤ. မ့ၢ်လၢယွၤဒုးအိၣ်ထီၣ်ပတၢ်ခဲလၢာ်ထူးထူးတီၤတီၤ ပကဘၣ်မုာ်လၤသးခု, ပကဘၣ်, မ့ၢ်လၢယွၤဒုးအိၣ်ထီၣ်တၢ်ခဲလၢာ်ထူးထူးတီၤတီၤန့ၣ်ဟီဒီး ပကဘၣ်မုာ်လၤတၢ်ခါန့ၣ် ပကဘၣ်မၤလၢပကဲ ပနာ်ကစၢ်ယ့ၣ်ၡူးခရံာ်န့ၣ် ပကဘၣ်အိၣ်ဒီးယွၤအဘီအမုၢ်, ပကဘၣ်မၤယွၤအဘီအမုၢ်တၢ်ဖံးတၢ်မၤထူးထူးတီၤတီၤ လၢအဒုးအိၣ်တၢ်ထူးထူးတီၤတီၤလၢပကမုာ်လၤလၢအပူၤတဂၤန့ၣ်တက့ၢ်. ပကဘၣ်မုာ်လၤလၢကစၢ်ယွၤအပူၤ, ပကဲဒၣ်ပှၤဟီၣ်ခိၣ်ဖိဘၣ်ဆၣ်သနာ်က့ ပနာ်အီၤကစၢ်ယ့ၣ်ၡူးခရံာ်န့ၣ် ပဘၣ်ဃးဒီးကစၢ်ယ့ၣ်ၡူးခရံာ်, ပဘၣ်ဃးဒီး ပမ့ၢ်ဝဲဒၣ် citizen of heaven အဃိန့ၣ် ပကဘၣ်မၤ citizen of heaven အတၢ်ဖံးတၢ်မၤလၢပကဘၣ်ထူးတီၤထီၣ်လၢနီၢ်သး လၢယွၤအဘီအမုၢ်တၢ်သးခုကစီၣ်. ကစၢ်ယွၤအကလုၢ်တဲဝဲဒ်န့ၣ် အၤမ့ၣ်. နတၢ်ထူးတၢ်တီၤအိၣ်လၢခိန့ၣ်မ့ၢ်ဂ့ၤ, ဘၣ်ဆၣ်သနာ်က့န့ၣ် နကဘၣ်ထူးတီၤလၢနီၢ်သး. ဘၣ်မနုၤလဲၣ်, နနီၢ်ခိ နထူးတီၤလၢနနီၢ်ခိ, နအိၣ်ဒီးနဟံၣ်ကျိၤသွါ, နအိၣ်လၢ millionaire နအိၣ်ဘၣ်ဆၣ်သနာ်သ့, လၢနကဘၣ်က့ၤအိၣ်လၢန့ၣ် အစိၤစိၤဃၣ်ဃၣ်န့ၣ် နကဘၣ်ထူးထီၣ်တီၤထီၣ်လၢနီၢ်သး, နကဘၣ်မၤ, ပကဲပှၤမူခိၣ်ဖိ ပနာ်ကစၢ်ယ့ၣ်ၡူးခရံာ်လံန့ၣ် ပဘၣ်ဃးဒီးယ့ၣ်ၡူး, ပမ့ၢ်ဒၣ် citizen of heaven န့ၣ် ပဘၣ်ထွဲဒီးကစၢ်ယ့ၣ်ၡူးခရံာ်, ပဘၣ်ဃးဒီး ပဘၣ်မၤ citizen အတၢ်ဖံးတၢ်မၤ, ပဘၣ်မၤမူခိၣ်အတၢ်ဖံးတၢ်မၤ ဖဲအိၣ်လၢဟီၣ်ခိၣ်မူဟီၣ်ခိၣ်ချၢ, ပဘၣ်ဘျၢလီၤပကျိၣ်ပစ့လၢ ကစၢ်ယွၤအတၢ်ဖံးတၢ်မၤပူၤ, ပဘၣ်ဘျၢလီၤကျိၣ်ပစ့လၢမူခိၣ်အဂီၢ်, ပကက့ၤအိၣ်ဟံၣ်ဃီ, ပကက့ၤ, ပကဘၣ်မၤတၢ်လၢ business, business လၢကစၢ်ယွၤအဘီမုၢ်တၢ်သးခုကစီၣ်အဂီၢ်. အၤမ့ၣ်. အဝဲန့ၣ် ပကဘၣ်ထူးထီၣ်တီၤထီၣ်လၢနီၢ်သးတပၤန့ၣ်, ပကဘၣ်သ့ၣ်ညါဒ်သိးနအိၣ်လၢဟီၣ်ခိၣ်, နဘၣ်မၤ, နအိၣ်လၢဟီၣ်ခိၣ်, နအိၣ်လၢဟီၣ်ခိၣ်, ပှၤအိၣ်လၢဟီၣ်ခိၣ်န့ၣ် အမၤတၢ်လၢဟီၣ်ခိၣ်, အမၤန့ၢ်အဟံၣ်ဖိဃီဖိတၢ်မၤ, အမၤအ business လၢဟီၣ်ခိၣ်အသိးန့ၣ်, လၢဒ်န့ၣ်အသိးန့ၣ်ဂ့ၤ နကဘၣ်မၤန့ၢ်ကစၢ်ယွၤအ business, ကစၢ်ယွၤပာ်လီၤနၤန့ၣ် နကဘၣ်မၤန့ၢ်ကစၢ်ယွၤအဘီမုၢ် အ business တၢ်ဖံးတၢ်မၤလၢကထူးထီၣ်တီၤထီၣ်လၢ, နကထူးထီၣ်တီၤဒ်နထူးထီၣ်တီၤထီၣ်လၢဟီၣ်ခိၣ်အသိး, နကထူးထီၣ်တီၤလၢနီၢ်သူၣ်နီၢ်သးန့ၣ် အဝဲန့ၣ်နဘၣ်သ့ၣ်ညါနမူဒါ, နဘၣ်မၤ နကမၤအီၤန့ၣ် နကဘၣ် prepare နတၢ်အိၣ်မူ နကစၢ်ယွၤကလုၢ်ကထါ ကိးမုၢ်နံၤဒဲးလီၤ. နတချုးမၤ business ဘၣ်န့ၣ် ဂဲၤဆၢထၢၣ်န့ၣ် ဟံးတၢ်ဆၢကတီၢ်ဒီးကစၢ်ယွၤဝံၤ ဖးလံာ်စီဆှံ ဘါထုကဖၣ်ဝံၤ မၤမၤနတၢ်စံးဘှါအံၤ နကဘၣ်ဆိၣ်ဂ့ၤန့ၢ်အလီၢ်န့ၣ်, မၤကိးဆၢကိးကတီၢ်ဒဲး မၤကိးမုၢ်နံၤဒဲးညါန့ၣ်, တဖီၣ်တၢ်နီတမံၤဘၣ် ဂဲၤဆၢထၢၣ်န့ၣ် နမၤအီၤ business န့ၣ်, မၤဆိ, ဟ့ၣ်ဆိကစၢ်ယွၤ နတၢ်ဆၢကတီၢ် 30 minute ဧါ နမၤပိာ်မၢ်ယါန့ၣ်, နကဘၣ်ပၢဆှၢနခ့နပှၤယါလဲၣ်, နကဘၣ်ပၢဆှၢနပျဲၢ်နဘီၣ်ယါလဲၣ်, နကဘၣ်ပၢဆှၢန business ယါလဲၣ်န့ၣ်, ကစၢ်ယွၤကဟ့ၣ်နၤညါပညါ. အမ့ၢ်ကစၢ်ယွၤကသိၣ်လိသီလိနၤ, နဘၣ်ကၤယါလဲၣ်, နဘၣ် manage လၢယါလဲၣ်န့ၣ် ကစၢ်ယွၤကဟ့ၣ်နၤညါပညါ. အမ့ၢ်အဃိန့ၣ် နဒ်နထူးတီၤလၢဟီၣ်ခိၣ်အသိးဒီး ကစၢ်ယွၤအဲၣ်ဒိးလၢန သုကမၤကစၢ်ယွၤအဘီမုၢ် နကထူးတီၤလၢမူခိၣ်ဘီမုၢ်. ဟါလ့လူယၤ, နကထူးတီၤလၢမူခိၣ်ဘီမုၢ်. အမ့ၢ်. တဲဝဲလၢအဆၢဖိ 18 န့ၣ်, 1 တံၤမသ့း အဆၢဒိၣ် 6 အဆၢဖိ 18 န့ၣ်, မၢအမၤဂ့ၤတၢ်, ဒီးထူးထီၣ်တီၤထီၣ်လၢတၢ်မၤဂ့ၤတဖၣ်, ဒီးတၢ်ဟ့ၣ်ညီ တဲဝဲ, ထံၣ်ဧါ, မၢအမၤဂ့ၤတၢ်, နဘၣ်မၤဂ့ၤတၢ်, နဘၣ်မၤန့ၢ်ကစၢ်ယွၤအ business, ကစၢ်ယွၤပာ်နၤလၢဟီၣ်ခိၣ်အံၤ, နဘၣ်ဃးဒီးနီၢ်ခိက့ၤ, နနီၢ်ခိအံၤအိၣ်ဝဲဒၣ် nature အိၣ်ခံခါ, two nation, spiritual and flesh. နဘၣ်ဃးဒီး body န့ၣ် နဘၣ်မၤတၢ်လၢနဟံၣ်ဖိဃီဖိအဂီၢ် လၢနစံးဘှါယံၤအဂီၢ်, ဒီးဒ်န့ၣ်အသိး, ဒီးနဘၣ်မၤတၢ်လၢ ယွၤအဘီအမုၢ်ကစၢ်ယွၤလၢနကဲ citizen အီၤလၢအမဲရကၤဒီး citizen အီၤလၢ heaven န့ၣ် နကဘၣ်မၤန့ၢ်လၢ citizen of heaven အဂီၢ်, လၢနကက့ၤအိၣ်ဘၣ်, နကကဲထံဖိကီၢ်ဖိလၢအဂ့ၤတဂၤ, နမ့ၢ်ကဲထံဖိကီၢ်ဖိလၢအဂ့ၤတဂၤန့ၣ် နဘၣ်ဒိကနၣ်ကစၢ်ယွၤအကလုၢ်လီၤ. နဘၣ်လဲၤတၢ်လၢကစၢ်ယွၤအကျိၤအကျဲလီၤ. အၤမ့ၣ်. ဒ်နကဲထံဖိကီၢ်ဖိလၢ USA ပူၤ citizen of America န့ၣ် နဘၣ်ဒိကနၣ်ထံကီၢ်တၢ်သိၣ်တၢ်သီ, နဘၣ်လဲၤတၢ်လၢတၢ်သိၣ်တၢ်သီတၢ်ဘျၢလီၤ. နမ့ၢ်တဒိကနၣ်ဘၣ်န့ၣ် ပၢၤကီၢ်ဟဲဖီၣ်နၤလီၤ. ဒီးနမ့ၢ်တဒိကနၣ်နအိၣ်မူဝဲသး နဘၣ်တၢ်အီၣ်လီၤနၤလီၤ. နမ့ၢ်တဒိကနၣ်နအိၣ်လဲၤတၢ်လၢကမူၤကပၤလၢဟီၣ်ခိၣ်ဒီး နဘၣ်ကွၢ်ဆၢၣ်မဲာ်ဝဲတၢ်ဒ်နမၤနဖှံအသိးန့ၣ် နဘၣ်ကွၢ်ဆၢၣ်မဲာ်ဝဲလီၤ. အၤမ့ၣ်. ဒ်န့ၣ်အသိးလၢသူၣ်လၢသးတဖၣ်အဂ့ၢ် တဲဝဲ မၢအမၤဂ့ၤတၢ်တဲဝဲ, နဘၣ်မၤဂ့ၤတၢ်လၢသူၣ်လၢသးတဖၣ်အံၤ, ဒီးထူးထီၣ်တီၤထီၣ်လၢတၢ်မၤဂ့ၤ, နဘၣ်ထူးထီၣ်တီၤထီၣ်လၢကစၢ်ယွၤအဘီအမုၢ် ကစၢ်ယွၤအ kingdom, နအိၣ်မူလၢဟီၣ်ခိၣ်အံၤန့ၣ် နဘၣ်ဃးဝဲဒၣ်ခံခါ, တမ့ၢ်ထဲနဘၣ်ဃးဟီၣ်ခိၣ်တခါဘၣ်. ပဝဲတနီၤနီၤန့ၣ် ပတသ့ၣ်ညါဘၣ်, ပဆိကမိၣ်လီၤလၢပဘၣ်ဃးလၢဟီၣ်ခိၣ် ပဃုလၢဟီၣ်ခိၣ်ကျိၣ်စ့, ဒီးလၢကစၢ်ယွၤအပၢ်န့ၣ် ပတအိၣ်ကတဲာ်ကတီၤနီတမံၤဘၣ်. နဘၣ်ဃးခံခါ, နမိၢ်ပှၢ်ပူၤန့ၣ် အိၣ်ဝဲဒၣ် spiritual တခါ flesh တခါအဃိန့ၣ် နဘၣ်ဃးဒီး, အဃိန့ၣ် နဘၣ်ထူးထီၣ်တီၤထီၣ်လၢယွၤအဘီအမုၢ်, ဒီးနကထူးထီၣ်တီၤလၢယွၤအဘီအမုၢ်လၢ spiritual တဖၣ် နကထူးထီၣ်တီၤထီၣ်ဂ့ၤ နလိၣ်ဘၣ်ယ့ၣ်ၡူး, နလိၣ်ဘၣ်ယ့ၣ်ၡူးလၢကမၤစၢၤနၤ, နလိၣ်ဘၣ်သးစီဆှံလၢကမၤစၢၤနၤ, နလိၣ်ဘၣ်ကစၢ်ယ့ၣ်ၡူးခရံာ်လၢအကနဲၣ်နကျဲလၢနကရ့ဒီးအီၤ ဒီးနကဖးအကလုၢ်ကထါ, ဒီးနကဖးကလုၢ်ကထါကိးမုၢ်နံၤဒဲး ဒီးနကထူးထီၣ်တီၤထီၣ်လၢတၢ်လၢကစၢ်ယွၤမၢနၤသ့ၣ်တဖၣ်နကဘၣ်မၤန့ၣ်, ကစၢ်ယွၤပာ်သးလၢနလိၤမနုၤလဲၣ်, ကစၢ်ယွၤပာ်တၢ်သးစဲလၢမနုၤလဲၣ်, တၢ်ကစၢ်ယွၤထိၣ်ဟူးထိၣ်ဂဲၤနၤလၢမနုၤလဲၣ်သ့ၣ်တဖၣ်န့ၣ်, ဒ်ကစၢ်ယွၤထိၣ်ဟူးထိၣ်ဂဲၤနၤအသိးန့ၣ် မၤ နကဘၣ်ထူးထီၣ်တီၤထီၣ်လၢ citizen of heaven, နကဘၣ်လူၤပိာ်ထွဲဝဲ citizen of heaven အတၢ်သိၣ်တၢ်သီ, နကဘၣ်မ့ၢ်ထံဖိကီၢ်ဖိတဂၤလၢအိၣ်မူ လဲၤတၢ်လၢတၢ်သူၣ်ကဆှီသးကဆှီ လၢထူကျဲယွၤကျဲ လၢယွၤအဘီအမုၢ်တၢ်သးခုကစီၣ်အပူၤ, အဝဲန့ၣ်နမ့ၢ်ဒၣ်ပှၤမူခိၣ်ဖိအတၢ်ပနီၣ်လၢနကဘၣ်မၤကစၢ်ယွၤအ kingdom တၢ်ဖံးတၢ်မၤလီၤ. အၤမ့ၣ်. တဲဝဲ မၢအမၤဂ့ၤတၢ်ဒီးထူးထီၣ်တီၤလၢတၢ်မၤဂ့ၤတဖၣ်န့ၣ်, တၢ်မၤဂ့ၤတဖၣ်ဒီးဟ့ၣ်ညီတၢ်တဲဝဲ, နဘၣ်ဟ့ၣ်ညီတၢ် နကျိၣ်စ့အိၣ်, နဘၣ်ဟ့ၣ်ညီတၢ် ဒီးဟ့ၣ်မၤစၢၤလၢပှၤဂၤန့ၣ် ဒီးပာ်ဖှိၣ်တၢ်လၢအဂီၢ်ဒၣ်ဝဲ တၢ်အခီၣ်ထံးဂ့ၤခဲကိာ်တဃၣ်အဂီၢ်တဲဝဲ, နဘၣ်ပာ်ဖှိၣ်တၢ်လၢအခီၣ်ထံးခဲကိာ်တဃၣ်အဂီၢ် ဒ်သိးအကဂုာ်ဟံးန့ၢ်တၢ်မူအထူအယိာ်န့ၣ်တက့ၢ်လီၤ. အၤမ့ၣ် ဒီပုၢ်ဝဲၢ်, နကဘၣ်ပာ်ဖှိၣ်တၢ်လၢမူခိၣ်န့ၣ်သ့ၣ်နီၣ်အံၤ, တဘၣ်ပာ်ဖှိၣ်တၢ်လၢဟီၣ်ခိၣ်ရံၣ်, နကဘၣ်ထူးထီၣ်တီၤထီၣ်လၢယွၤအဘီမုၢ်ပူၤ, နကဘၣ်ထူးထီၣ်တီၤထီၣ်လၢကတၢ်ဟ့ၣ်, နကဘၣ်ထူးထီၣ်တီၤထီၣ်လၢတၢ်မၤစၢၤ, တၢ်မၤစၢၤ, နကဘၣ်ထူးထီၣ်တီၤထီၣ်လၢမၤတၢ်ဂ့ၤ, နကဘၣ်ထူးထီၣ်တီၤထီၣ်လၢလဲၤတၢ်လၢယွၤအကျိၤအကျဲ, နကဘၣ်ထူးထီၣ်တီၤထီၣ်လၢလဲၤတၢ်လၢယွၤအဘီမုၢ်တၢ်သးခုကစီၣ်, နကဘၣ်ထူးထီၣ်တီၤထီၣ်လၢလုၢ်လၢ်သကဲးပဝး ဒ်ခရံာ်အသးအသိး, နကဘၣ်ထူးထီၣ်တီၤထီၣ်, နကဘၣ်ထူးထီၣ်တီၤထီၣ်လၢကူထီၣ်သိးထီၣ်ခရံာ်အကူသးအသိး, နကဘၣ်ထူးထီၣ်တီၤထီၣ်လၢ သးစီဆှံ ကလၢပှဲၤဒီးသးစီဆှံ, နကဘၣ်ထူးထီၣ်တီၤလၢ နကလၢပှဲၤဒီးသးစီဆှံအတၢ်စိတၢ်ကမီၤ, yes, နကဘၣ်ထူးထီၣ်တီၤထီၣ်တၢ်သ့ၣ်တဖၣ်န့ၣ်, အၤမ့ၣ်, နကဘၣ်ထူးထီၣ်တီၤထီၣ် ကစၢ်ယွၤပာ်လီၤနၤလၢကစၢ်ယွၤအ kingdom န့ၣ် ကစၢ်ယွၤအိၣ်ဒီးတၢ်တိာ်, နမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်, နမ့ၢ်ပှၤလၢအဘၣ်ဃးဒီး citizen of heaven အဃိန့ၣ်, အၤမ့ၣ်, အဃိန့ၣ် ကစၢ်ယွၤခိးနၤ, အၤမ့ၣ်, အဃိန့ၣ် နဘၣ်ထူးထီၣ်တီၤထီၣ်လၢတၢ်သ့ၣ်တဖၣ်န့ၣ်, တၢ်လၢပဘၣ် citizen of heaven န့ၣ် ထံဖိကီၢ်ဖိလၢအနၢ်လိၤန့ၣ် အအိၣ်မူဝဲလၢ ထံဖိကီၢ်ဖိလၢပကဘၣ်သ့ၣ်ညါလီၤ ပကဲပှၤမူခိၣ်ဖိအလုၢ်လၢ်, ပကဲပှၤမူခိၣ်ဖိအတၢ်ဖံးတၢ်မၤ, ပကဘၣ်သ့ၣ်ညါ ဒ်သိးပကထူးထီၣ်တီၤထီၣ်အဃိန့ၣ်, ပကထူးထီၣ်တီၤလၢယွၤအဘီမုၢ် citizen of အပူၤန့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်လၢ ပမ့ၢ်ပှၤမူခိၣ်ဖိန့ၣ်, ပှၤတနီၤနီၤန့ၣ် တသ့ၣ်ညါမၤ ပှၤမူခိၣ်ဖိတၢ်မၤဘၣ်, မၤထဲဟီၣ်ခိၣ်တၢ်မၤလီၤ. နကဘၣ်မၤမူခိၣ်တၢ်မၤယ့ၣ်, နမ့ၢ်ကဲထီၣ် citizen of heaven နမူဒါတဝံၤဒံးဘၣ်, နဆဲးလီၤနမံဝံၤ, နတမၤနီတမံၤဘၣ်, နတၢ်တအိၣ်နီတမံၤဘၣ် လၢတၢ်ဖီခိၣ်န့ၣ်, နဆဲးလီၤနမံဝံၤ နကဲထီၣ်, နအၢၣ်လီၤအီလီၤကစၢ်ယ့ၣ်ၡူးခရံာ်ဝံၤ နကဘၣ်မၤန့ၢ်မူခိၣ်တၢ်မၤ ဒီပုၢ်ဝဲၢ်, နတဘၣ်မ့ၢ်ပှၤလၢအမံခ့မံသပ့ၤတဂ့ၤ. နကဘၣ်မၤန့ၢ်မူခိၣ်တၢ်မၤ, မူခိၣ်တၢ်မၤန့ၣ် မ့ၢ်တၢ်တၢ်လုၢ်လၢ်, နကပာ်ဖှိၣ်တၢ်လၢဒဝဲလၢခဲကတဃၣ်အဃိ, အၤမ့ၣ်. အဃိန့ၣ် ယအဲၣ်ဒိးမၤလိသုဘၣ်မနုၤဃိလဲၣ်. မူခိၣ်ပဘၣ်ဃးဒီးပှၤ citizen of heaven န့ၣ် ပဘၣ်ဃးဒီးပှၤမူခိၣ်ဖိ, ပမ့ၢ်ပှၤမူခိၣ်ဖိ, ပမ့ၢ်ပကဘၣ်မၤမူခိၣ်အတၢ်ဖံးတၢ်မၤ. အၤမ့ၣ်. ပကစၢ်ယွၤဟဲပာ်လီၤပှၤလၢဟီၣ်ခိၣ် ပကဘၣ်ဟူးဂဲၤ ပှၤဟီၣ်ခိၣ်ဖိလၢတသ့ၣ်ညါကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပကဘၣ်မၤတၢ်မၤ. အဃိန့ၣ် ပကဲပှၤမူခိၣ်ဖိန့ၣ် ပဘၣ်မၤမူခိၣ်တၢ်မၤဂ့ၤ, အမူခိၣ်န့ၣ်အိၣ်ဒီးအသုး, သုးမုၢ်သံၣ်ဘိ, မူခိၣ်န့ၣ်အိၣ်ဒီးအသုးမုၢ်သံၣ်ဘိက့လီၤ. အကလူးအိၣ်ဒီးအသုး, အိၣ်ဒီးအသုးခိၣ်, အိၣ်ဒီးအသုးခိၣ် prophet, အိၣ်ဒီးအသုးခိၣ်တၢ်မၢဖိ, အိၣ်ဒီးအသုးခိၣ်, အိၣ်ဒီးအကျိချံဂ့ၤ ကဘၣ်အိၣ်ယံၤလီၤ. နကဘၣ်ဒ်သိးကျိချံ နကလဲၤပှ့ၤကန့ၢ်အဂီၢ် နဘၣ်တဲဝဲဒၣ်န့ၣ်ဧါ, နဘၣ်မၤဂ့ၤတၢ်, နဘၣ်ထူးထီၣ်တီၤထီၣ်, ဘျီန့ၣ် နဘၣ်ဟ့ၣ်တၢ်, နမ့ၢ်ဟ့ၣ်တၢ်လၢယွၤအဘီအမုၢ်မးလီၤ ပှၤလဲၤပှ့ၤ အဝဲန့ၣ်မ့ၢ် ကျိချံန့ၣ်လီၤ. နကဘၣ်အိၣ်ဒီးသုး, ဒ်သိးယွၤအဘီအမုၢ်ကအိၣ်ဒီးသုးအဂံၢ်ဆူၣ်ကဘၣ်ဆူၣ်အဂီၢ်န့ၣ် နဘၣ်ဟ့ၣ်က့လီၤ. အၤမ့ၣ်. ဒ်သိးလၢဟီၣ်ခိၣ်အိၣ်ဒီးသုး အဝဲသ့ၣ်ဘၣ်တ့ထီၣ်ကျိ, အဝဲသ့ၣ်ဘၣ်တ့ထီၣ် အဝဲမ့ၢ်ကျိချံမျိာ်သၣ် ဘၣ်လဲၤပှ့ၤကျိချံမျိာ် ဘၣ်ပှ့ၤတၢ် သုးထံသုးကဘီသုးမနုၤမနုၤန့ၣ် တၢ်လၢာ်ဘူၣ်လၢာ်စ့ၤဒီဒူၣ်လီၤ သုးအလါလဲ. အဃိန့ၣ် ဒ်လၢမူခိၣ် နမ့ၢ်အ citizen of heaven န့ၣ် နဘၣ်ဃးဝဲဒၣ်ဒီး နကဘၣ်အိၣ်ဒီးမူခိၣ်အသုး, ယွၤအပှၤဂီၢ်မုၢ်အသုးသ့ၣ်တဖၣ်လၢ နကဘၣ်ဟ့ၣ်ညီတၢ်တဝဲ နကဘၣ်မၤစၢၤတၢ် မးလီၤ. အဝဲ ယ့ၢ်ခးကအိၣ်, တၢ်အီၣ်ကအိၣ်, ဒီးသုးသ့ၣ်တဖၣ်မ့ၢ်အီၣ်ဘၣ်တၢ်ဘျဲဘျဲမးလီၤ ဒီးအဂံၢ်အဘါကအိၣ် နမူဒါအိၣ်လီၤ. နကဲထီၣ် citizen ဖိန့ၣ် နမူဒါအိၣ်လီၤ. နကဲထီၣ်နအၢၣ်လီၤအီလီၤတၢ်ဒီး နအၢၣ်လီၤအီလီၤတၢ်ဝံၤန့ၣ် ပှၤတနီၤနီၤအၢၣ်လီၤအီလီၤတၢ်ဝံၤန့ၣ် အိၣ်ဒ်သိးတၢ်တဘၣ်ဃးနီတမံၤဘၣ်. တဘၣ်မ့ၢ်ဒ်န့ၣ်ဘၣ် ဒီပုၢ်ဝဲၢ်. နမ့မ့ၢ်ပှၤတဂၤလၢအဲၣ်ယွၤအဘီအမုၢ်န့ၣ်, နမ့မ့ၢ်ပှၤတဂၤလၢအဲၣ်ယွၤအဘီအမုၢ် နကဲ citizen of heaven န့ၣ် မူဒါအိၣ်ဒီးနၤဒီးပှၤကိးဒံနီၢ်ဂၤဒဲးလီၤ. နကဘၣ်ကဲသုးဖိလၢအဂ့ၤတဂၤ. အၤမ့ၣ်. အဝဲန့ၣ်နမူဒါအိၣ်လီၤ ဒီပုၢ်ဝဲၢ်. Hallelujah. Glory, glory to glory. အဃိန့ၣ် ဖဲပအိၣ်မူခါန့ၣ် ဒီပုၢ်ဝဲၢ် မ်ပသုတစဲးခံလၢ ပကဘၣ်အိၣ်လၢကစၢ်ယွၤအဘီအမုၢ်ပူၤ, ကစၢ်ယွၤအသုးပှၤ, ယွၤအသုးမုၢ်ဂီၢ်မုၢ်နီၤ, ယွၤအတၢ်သုးမုၢ်ဂီၢ်မုၢ် အသုးကျါ, ပကဘၣ်မ့ၢ် ပှၤသ့ၣ်တဖၣ်န့ၣ် ပကဘၣ်သ့ၣ်ညါ, ပကဘၣ်အိၣ်ဒီးပဝ့ၢ်, ပကဘၣ်အိၣ်ဒီးပဝ့ၢ်, ပကဘၣ်အိၣ်ဒီးပတၢ်ပၢတၢ်ပြး, ပကဘၣ်အိၣ်ဒီးလုၢ်လၢ်, ကစၢ်ယ့ၣ်ၡူးခရံာ်အလုၢ်လၢ်, ကစၢ်ယ့ၣ်ၡူးခရံာ် ခရံာ်, ပကဘၣ်မၢခရံာ်မၢပှၤ, ပကဘၣ်မၢခရံာ်အသး, ပကဘၣ်လဲၤတၢ်ဒ်ခရံာ်အသး, ပကဘၣ်အိၣ်ဒီးခရံာ်အသးဒီးဒုးသကိးတၢ်လၢခရံာ်ဘီမုၢ်, ပဘၣ်မၢလၢပပၢ်မုၢ်ကီၤလံၢ်သးမၢပှၤတဂ့ၤ. အၤမ့ၣ်. ဒ်သိးပကသ့ၣ်ညါတၢ်ခူသူၣ်သ့ၣ်တဖၣ် နမ့ၢ်ဖးကစၢ်ယွၤကလုၢ်ကထါယံာ်ယံာ်လီၤန့ၣ် နကဘၣ်သ့အိၣ်မူယါလဲၣ်, နကဘၣ်ဒုးတၢ်ယါလဲၣ်, နကဘၣ်မၤတၢ်လၢယွၤအဘီမုၢ်, နကသ့ၣ်ညါပရိယာ်သ့ၣ်တဖၣ်န့ၣ် အဃိန့ၣ်တခီလီၤဘၣ် ဒီပုၢ်ဝဲၢ်, နနာ်ဝံၤန့ၣ် နကဘၣ်ဒိၣ်ထီၣ်လၢသူၣ်လိာ်သး, ဒီးနကဘၣ်မၤတၢ်လၢယွၤအဘီမုၢ်, နကဘၣ်ဒုးတၢ်လၢယွၤအဘီမုၢ်, ယွၤ, နကဲယွၤအပှၤသုးဖိန့ၣ် နကဘၣ်သ့ၣ်ညါ, နကျိချံအိၣ်လံဧါ, တနီၤနီၤမး ကဘၣ်ဒုးတၢ်ထဲကနံၣ်ယါလဲၣ် သ့ဒါမးတထီၣ်ဒံးဘၣ်. သးစီဆှံယီၤကၢ်လၢအတသ့ၣ်ညါဒံးဘၣ်. ကစၢ်ယွၤမၤတၢ်န့ၣ် တနီၤနီၤ comment လီၤယၤတကျးဒါ စံးပျုၢ်စံးတြီတဲဖဲဘိတဲဘၣ်သး, သုတဲတဘၣ်ယၤဘၣ်, သုတဲဘၣ်လၢကစၢ်ယ့ၣ်ၡူးခရံာ်, သုတဲဘၣ်လၢကစၢ်ယ့ၣ်ၡူးခရံာ်. အဃိန့ၣ် မ်ပသုတမ့ၢ်ပှၤစူၢ်က့ၤနာ်က့ၤတၢ်ဖိလၢ အကဲထီၣ် homeless သုးတဂ့ၤ. နမ့ၢ်ကဲထီၣ် homeless သုးဒုးဝံၤလံ. အဃိန့ၣ် လၢသူၣ်လၢသးကဲထီၣ် homeless ဒီဒူၣ်တမၤ တသူၣ်ထီၣ်အဟံၣ်အဃီဘၣ်လၢယွၤအဘီမုၢ်ပူၤန့ၣ်, တသူၣ်ထီၣ်ဘၣ်အဟံၣ်ဃီဘၣ်, တကဲဝဲဒၣ်လၢ ဒုၣ်ဒါအတၢ်ဖံးတၢ်မၤတဘၣ်. ယတဲနၤ မုၢ်တနံၤန့ၣ် church လၢ နမ့ၢ်တလဲၤတၢ်ဒ်ယ့ၣ်ၡူးအတၢ်ဘၣ်သးဘၣ်န့ၣ်, နကဲနကိးလီၤသးလၢကစၢ်ယ့ၣ်ၡူးခရံာ်အဆၢဂ့ၤန့ၣ်, နမ့ၢ်တခရံာ်အသး နမ့ၢ်တလဲၤဒ်ခရံာ်မၢနၤဘၣ်, Where is the light? ကစၢ်ယ့ၣ်ၡူးခရံာ်ကတဲနၤ ယတသ့ၣ်ညါနၤဘၣ်. နကကဲ နကကိးလီၤသးလၢဟီၣ်ခိၣ် နကချ့လီၤသးလၢခရံာ်အတၢ်အိၣ်ဖှိၣ် ဘၣ်ဆၣ်သနာ်က့န့ၣ် နတၢ်ကပီၤန့ၣ် နမ့ၢ်တဒုးကပီၤဒ်ကစၢ်ယ့ၣ်ၡူးခရံာ်အတၢ်အသးအသိးဘၣ်န့ၣ် Yes, that's so danger. နမ့ၢ်တဒုးကပီၤဒ်ကစၢ်ယ့ၣ်ၡူးခရံာ်အသးအသိးဘၣ်န့ၣ် ကစၢ်ယ့ၣ်ၡူးခရံာ်တသ့ၣ်ညါနၤဘၣ်. ကစၢ်ယ့ၣ်ၡူးခရံာ်တမ့ၢ်ကတဲနၤလၢနမ့ၢ်ယတၢ်အိၣ်ဖှိၣ်ဘၣ်, နမ့ၢ်ယဖိမုၣ်ဖိခွါဘၣ်. တဘၣ်အိၣ်မံၤတက့ၢ် မ့ၢ်နမ့ၢ်ပှၤ citizen of heaven ခဲအံၤန့ၣ်, နအၢၣ်လီၤအီလီၤကစၢ်ယ့ၣ်ၡူးခရံာ် နကဲ citizen of heaven, နမူဒါအိၣ် citizen အမူဒါန့ၣ် ကအိၣ်ဒီးသုးဒီးသံၣ်, ကဘၣ်အိၣ်ဒီးကမျၢၢ်, ကဘၣ်အိၣ်ဒီးအတၢ်ပၢတၢ်ပြး, နကဘၣ်ဟံးထီၣ်ဖီၣ်ထီၣ်မူဒါလၢနကဘၣ်မၤဝဲဒၣ် citizen of heaven အတၢ်ဖံးတၢ်မၤ. ပှၤစူၢ်က့ၤနာ်က့ၤတၢ်ဖိတနီၤနီၤန့ၣ် မံခ့မံတပှဲၤဒီး အိၣ်ဒံးလၢတၢ်ဖံးတၢ်ညၣ်ပူၤဒီဒူၣ်လီၤ. အတမၤဝဲဒၣ်ယွၤအတၢ်မၤဘၣ်, တမၤဝဲဒၣ် citizen အတၢ်မၤဘၣ်, citizen of heaven အတၢ်မၤဘၣ်. အၤမ့ၣ်. တမၤ citizen of heaven တၢ်မၤဘၣ်လၢမုၢ်တနံၤန့ၣ်, ဒ်လၢဟီၣ်ခိၣ်အိၣ်ဒီးတၢ်ပၢတၢ်ပြးလၢဟီၣ်ခိၣ် သုးသံၣ်အိၣ်ဒီးမၤဝဲ, ပှၤကမျၢၢ်ဖိမၤဝဲတၢ်မၤအသိးန့ၣ် အိၣ်ဒီးတၢ်ပၢတၢ်ပြး အိၣ်ဒီးတၢ်ခိတၢ်သွဲ အိၣ်ဒီးတၢ်ကိၢ်တၢ်ဂီၤအသိးန့ၣ် လၢမူခိၣ်ဂ့ၤ ကစၢ်ယွၤအဘီအမုၢ်တၢ်ဖံးတၢ်မၤ ဒ်လၢမူခိၣ်သုးမီၤတၢ်ကမၤသးလၢဟီၣ်ခိၣ်ချၢန့ၣ် ကစၢ်ယွၤလၢအဲၣ်ဒိးလၢပမူခိၣ်အတၢ်မၤ ပကမၤလၢဟီၣ်ခိၣ်ဒ်သိး တၢ်ကမၤသးဒ်သိးလၢမူခိၣ်အသိးန့ၣ် ကစၢ်ယွၤပာ်လီၤပှၤလၢပဟဲအိၣ်ဝဲ ပကဘၣ်မၤဝဲဒၣ် ပကဘၣ်ကဲဝဲဒၣ် ယွၤအပှၤသုးဖိ, ယွၤအပှၤဝ့ၢ်ဖိ, ယွၤအပှၤကမျၢၢ်, ယွၤအစုဒုၣ်စုတီၤ. အၤမ့ၣ်. မ်နကနၢ်ပၢၢ်တၢ်လၢယတဲနၤလၢတနံၤညါအံၤ. အဃိန့ၣ် ပဘၣ်ပလီၢ်ပသးလၢပတၢ်အိၣ်မူပူၤတနံၤဘၣ်တနံၤ, အဃိန့ၣ် ထူးထီၣ်တီၤထီၣ်လၢတၢ်မၤဂ့ၤ, ထူးထီၣ်တီၤထီၣ်လၢယွၤအဘီအမုၢ်ပူၤ, ထူးထီၣ်တီၤထီၣ်လၢယွၤအဘီအမုၢ်တၢ်သးခုကစီၣ်ပူၤ, ထူးထီၣ်တီၤလၢသးစီဆှံ, ထူးထီၣ်တီၤလၢသးစီဆှံတၢ်စိတၢ်ကမီၤ, ထူးထီၣ်တီၤထီၣ်လၢခရံာ်အသး. အၤမ့ၣ်. နဘၣ်ထူးထီၣ်တီၤထီၣ်, နထူးထီၣ်တီၤထီၣ်, ထူးထီၣ်တီၤထီၣ်လၢတၢ်ဖံးတၢ်ညၣ်န့ၣ်, နကချ့လီၤသးလၢဟီၣ်ခိၣ်, နကကဲသရူးသရၣ်, နကကဲကွၢ်တၢ်အိၣ်ဖှိၣ်ဧါ. နမ့ၢ်တထူးထီၣ်တီၤထီၣ်ဒ်နတၢ်ကပီၤ, နမ့ၢ်တကဒုးကပီၤဒ်ယ့ၣ်ၡူးခရံာ်တၢ်ဘၣ်သးဘၣ်အသိး, နတမ့ၢ်ခရံာ်အတၢ်ဘၣ်. နတမ့ၢ်ခရံာ်အတၢ်အိၣ်ဖှိၣ်ဘၣ်, နတမ့ၢ်ခရံာ်အဖိဘၣ်, နတမ့ၢ်ယွၤအဖိဘၣ်, နတမ့ၢ်ယွၤအသုးမုၢ်ဖိဘၣ်. သ့ၣ်ညါ, နကဲဒုၣ်ဒါအပှၤ, နကဲခရံာ်အပှၤန့ၣ် နကဘၣ်သ့ၣ်ညါသး. အဃိန့ၣ် လၢတနံၤညါတအါတဆၢ ယအဲၣ်ဒိးဒုးသစၢ်ထီၣ်လီၤခံ ဒုးသ့ၣ်နီၣ်လိာ်သးလၢကစၢ်ယွၤကလုၢ်ကထါ တဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. အၤမ့ၣ်, ဟါလ့လူယၤ. Jesus is King. Amen. God bless you all.